Hello, hello, မံၤဒ်တဂ့ၤနီၤ, အိၣ်ဆူၣ်အိၣ်ချ့ကိးဂၤဒဲးဧါ. တနံၤညါအံၤန့ၣ် လါမၢ်ၡး 16 သီနီၤ, 2022, ဒီးခဲအံၤန့ၣ် ယက recap ဝဲဒၣ်နီၤ, စံးတၢ်န့ၣ် ယအဲၣ်ဒိး recap ဝဲဒၣ်ဘၣ်ဃးဝဲဒၣ်လၢ မင်းသမီးတဲမော် အတၢ်လဲၤကျဲအကတၢၢ်တနံၤဒၣ်ဝဲနီၤ. ယၤနာ်က့သ့ၣ် ယ စိတ်ဝင်စား ဝဲဒၣ်အဝဲ news နီၤ, ဒီးယကွၢ်လီၤအတဲတီတဂၤန့ၣ် ယသးဘၣ်ဒိဒိၣ်မးအဃိသတးန့ၣ်နီၤ, ယမ့ၢ်တတဲဘၣ်ဒီး ယကနၣ်န့ၣ် ယမံတမုာ်ဘၣ်, ယမံတန့ၢ်ဘၣ်အဃိသတးန့ၣ် ယအဲၣ်ဒိး share ဝဲဒၣ်ဒီးသုက့ၤ. ဒီးခဲအံၤန့ၣ် မင်းသမီးမုၣ်ဝဲအံၤန့ၣ် ဒ်ပသ့ၣ်ညါဝဲဒၣ်အသိးလီၤနီၤ, အသးနံၣ်အိၣ်ဝဲဒၣ် 37 နံၣ်ဒၣ်ဝဲ, ဒီးလၢ February 24 သီဒၣ်ဝဲန့ၣ် အဝဲလဲၤတၢ် ဒီးအသကိးသ့ၣ်တဖၣ်လၢတၢ်ဟးကသုၣ်ကသီလၢ ချောင်းဖရယာ ထံကျိဒၣ်ဝဲန့ၣ် အဝဲလီၤတဲာ် ဒီးလီၤတူၢ်ထံဝဲဒၣ် လီၤအုးသံဝဲဒၣ်လၢထံ ခံသီဝံၤအလီၢ်ခံ လၢ February 26 သီအနံၤန့ၣ် ဘၣ်တၢ်ထံၣ်န့ၢ်က့ၤဝဲဒၣ် အဝဲအစိၣ်လၢအသးသမူတအိၣ်လၢၤဘၣ်နီၤ. အဃိသတးန့ၣ် အဝဲအသးသမူဟးထီၣ်ဝဲဒၣ် လီၤထွံသံဝဲဒၣ်လၢထံကျိ ဘၣ်တၢ်ထံၣ်န့ၢ်က့ၤဝဲဒၣ်လၢ ဘၣ်တၢ်ထံၣ်န့ၢ်က့ၤဝဲဒၣ်နီၤ အသံစိၣ်ဝဲန့ၣ်နီၤ. ဒီး မင်းသမီးမုၣ်ဝဲအံၤန့ၣ်နီၤ ဘၣ်တၢ်မၤဝဲဒၣ်အဝဲနီၤ တၢ်ပာ်လီၤက့ၤအီၤအမူန့ၣ်နီၤ 3 နံၤ 3 နၤညါ လၢဝ့ၢ်ဘီကီး ဘျၢထံနီၤ ခရံာ်ဖိ ကၠိဘါယွၤသရိာ်ဒၣ်ဝဲ. နမ့ၢ်ကွၢ်ဝဲဒၣ်ယိၤကီၢ်န့ၣ် မ့ၢ်ဝဲဒၣ်ထံကီၢ်တဘ့ၣ်လၢ ဘူၣ်တၢ်တၢ်ဘူၣ်တၢ်ဘါဒိၣ်စိဒၣ်ဝဲ, ဒီးအဝဲဒၣ်ဝဲန့ၣ် မ့ၢ်ဝဲဒၣ်ခရံာ်ဖိတဂၤနီၤ, လၢယိၤကီၢ်န့ၣ် ခရံာ်ဖိန့ၣ် ကအိၣ်ဝဲဒၣ် 1% လီၤနီၤ, 1 မျးကယၤလီၤ. အဃိသတးန့ၣ် အဝဲဒ်အမ့ၢ်ဒၣ်ခရံာ်ဖိစူၢ်တၢ်နာ်တၢ်တဂၤ လၢထီဘိန့ၣ် ပာ်ဖျါထီၣ်ဝဲဒၣ်တၢ်စူၢ်တၢ်နာ်အသိးန့ၣ် အဝဲအတၢ်လဲၤကျဲလၢခံကတၢၢ်လၢတၢ်ပာ်လီၤက့ၤအီၤလၢဒဲဟီၣ်ခိၣ်ဒၣ်ဝဲန့ၣ် ဘၣ်တၢ်မၤဝဲဒၣ်ဒ်ခရံာ်ဖိအလုၢ်အလၢ်ဒၣ်ဝဲန့ၣ်လီၤ. ဒီး တဲမိၢ်အဝဲအံၤန့ၣ် အဝဲဒိးဝဲဒၣ်ချံတဘ့ၣ်လၢအဝဲန့ၣ် အလီၤတဲာ်သံဝဲန့ၣ်နီၤ, အိၣ်ဝဲဒၣ်ဒီးအသကိးယဲၢ်ဂၤဒၣ်ဝဲနီၤ, လၢအဝဲန့ၣ် တၢ်ကဲထီၣ်သးပာ်ဃုာ်ဝဲဒၣ်ဒီးအဝဲ manager ဒၣ်ဝဲ, ဒီးအဝဲလီၤတဲာ်ဝဲဒၣ်လၢထံကျါနီၤ, လၢ 24 သီအနံၤလၢအမ့ၢ်ဒၣ် Thursday, ဘၣ်တၢ်ထံၣ်န့ၢ်က့ၤဝဲဒၣ်အီၤလၢ Saturday February 26 သီလၢ 38 နၣ်ရံၣ်ဝံၤအလီၢ်ခံဒၣ်ဝဲနီၤ, ဘၣ်တၢ်ထံၣ်န့ၢ်က့ၤဝဲဒၣ်အီၤ, ဒီးလၢလါမၢ်ၡး Tuesday လါမၢ်ၡး 1 သီဒၣ်ဝဲန့ၣ် ပလံးနီၤ, ယိၤကီၢ်ပလံးဒၣ်ဝဲန့ၣ် confirm ဝဲဒၣ်လၢ သံစိၣ်လၢပှၤထံၣ်န့ၢ်က့ၤန့ၣ် မ့ၢ်ဒၣ် တဲမိၢ်နံၤဒါဒၣ်ဝဲ, တဲမိၢ်နံၤဒါဒၣ်ဝဲ အ body ဒၣ်ဝဲ, autopsy နီၤ, ဘၣ်တၢ်ဖှဲးကၤဒီး ဆဲးကွၢ်မၤကွၢ်လၢအကိာ်ပူၤနီၤ, အသံလၢကျဲဒ်လဲၣ်ဒ်လဲၣ်န့ၣ် ထံၣ်န့ၢ်ဝဲဒၣ်လၢအပသိၣ်ပူၤန့ၣ်နီၤ, အိၣ်ဝဲဒၣ်ဒီးမဲာ်, စံးတၢ်န့ၣ် အဝဲလီၤတဲာ်ဝဲဒၣ်လၢထံကျိပူၤအခါန့ၣ် တသံဝဲဒၣ်တဘျီဃီဘၣ်. အဃိသတးန့ၣ် ဂဲၤပျုၢ်ဂဲၤဆါဒီး ကသါဘၣ်ဝဲဒၣ်မဲာ် နုာ်လီၤဝဲဒၣ်လၢအဝဲအပသိၣ်ပူၤနီၤ, ပာ်ဖျါထီၣ်ဝဲဒၣ်ဒ်န့ၣ်, ဒီး တဲမိၢ်အတၢ်သံဝဲအံၤန့ၣ် ကဲဝဲဒၣ် controversial နီၤ, တၢ်လၢအလီၤဆိကမိၣ်နီၤ, တၢ်လၢအလီၤသံကွၢ်နီၤ, အိၣ်ဝဲဒၣ်အါမး, ဒီးပှၤအါဂၤနာ်ဝဲဒၣ်လၢ ပှၤလၢအမ့ၢ်ဝဲဒၣ်အသကိးသ့ၣ်တဖၣ်လၢအအိၣ်ဝဲဒၣ်လၢချံ speedboat တဘ့ၣ်အပူၤန့ၣ် မၤသံဝဲဒၣ်အီၤ, ဒီးတဲမိၢ်အ fans သ့ၣ်တဖၣ် ပှၤလၢအဲၣ်အီၤဘၣ်သ့ၣ်တဖၣ်န့ၣ်နီၤ, furious အဝဲသ့ၣ်ပှံၢ်ထီၣ်ဝဲဒၣ်နီၤ, ဒီးအဲၣ်ဒိးဝဲဒၣ်လၢတၢ်က investigate ဝဲဒၣ် အဝဲအတၢ်သံဝဲအံၤတုၤလီၤတီၤလီၤ. လၢအကတၢၢ်ဒၣ်ဝဲန့ၣ် conspiracy theory was not proven နီၤ, conspiracy နီၤ, စံးတၢ်န့ၣ် ပှၤတၢ်တဲဝဲဒၣ်လၢအဝဲသံဝဲဒၣ်န့ၣ် ဘၣ်တၢ်ကူၣ်သ့မၤသံအီၤမတၤသ့ၣ်န့ၣ် အဝဲန့ၣ် တၢ်တပာ်ဖျါထီၣ်ဘၣ် proof ဘၣ်မ့ၢ်နီၤ, စံးတၢ်န့ၣ် တၢ်တပာ်ဂၢၢ်ပာ်ကျၢၤဘၣ်. အဃိသတးန့ၣ် မိၢ်အ funeral ဝဲအံၤန့ၣ် ဘၣ်တၢ်မၤဝဲဒၣ်အ funeral ဝဲအံၤန့ၣ် အဝဲန့ၣ် ဘၣ်တၢ်ကတဲာ်ကတီၤန့ၢ်ဝဲဒၣ်လၢနီၤ artist from Thailand နီၤ, တဲမိၢ်နံၤဒါ ဘၣ်တၢ်မၤဝဲဒၣ်အဝဲအတၢ်သံမူန့ၣ် လၢ Friday လါမၢ်ၡး 11 သီ တုၤလီၤဝဲဒၣ်လၢမုၢ်အိၣ်ဘှံးနံၤခဲလၢာ်ခဲဆ့ဒၣ်ဝဲန့ၣ်နီၤ, တၢ်မၤဝဲဒၣ်သၢသီန့ၣ်လီၤ. ဒီးအဝဲအတၢ်သံဝဲအံၤန့ၣ်နီၤ အဝဲအတဲာ်တီတဝဲနီၤ, အတဲာ်တီတဝဲတၢ်ထံၣ်စ့ၢ်ကီးဝဲဒၣ်အီၤ လီၤသးအုးဒိၣ်မးနီၤ, အဝဲအတဲာ်တီတဝဲနီၤ ကွဲးဝဲဒၣ်အမံၤဖဲလၢ bird ဒၣ်ဝဲ ဆ့ၣ်နီၤဝဲဒၣ်ဘှ့ဘှ့ဘှီဘှီနီၤ, ဒီးကၠီဃာ်ဝဲဒၣ်နီၤ engagement ring နီၤ, အဝဲန့ၣ် အဝဲတၢ်ဖျီ စံးတၢ် engagement မ့ၢ်နီၤ, ပသံတၢ်ဖျီဒ်န့ၣ်မ့ၢ်နီၤ, ဒီးဆ့ၣ်နီၤဝဲဒၣ်နီၤ ကစုဒုဖိ, ဒီးကဲထီၣ်ဝဲဒၣ်အဝဲန့ၣ် တၢ်လီၤသးအုးဒိၣ်မး, ဒီးပာ်ဖျါထီၣ်စ့ၢ်ကီးဝဲဒၣ်လၢအဝဲကွၢ်လီၤဝဲဒၣ်ပသံဖိဝဲန့ၣ်ဒီးအမဲာ်ထံလီၤစ့ၢ်ကီး, ဒီး အဝဲပာ်လီၤဝဲဒၣ်ပသံဝဲန့ၣ်လၢနီၤ အဝဲန့ၣ် တၢ်မိၣ်နံၤဒၣ်ဝဲန့ၣ် အဂီၤခီၣ်ထံး အဝဲန့ၣ် TikTok social media သ့ၣ် ဘၣ်တၢ်ပာ်ဖျါထီၣ်ဝဲဒၣ်အါမး ဘၣ်ဃးဝဲဒၣ်လၢအဝဲ engagement ring နီၤ တၢ်ဖျီပသံဝဲအံၤ တၢ်ဖျီပသံဝဲအံၤ ဒီးအဝဲတၢ်ဟဲထီၣ်ဝဲဒၣ်လၢနီၤ အတၢ်အဲၣ်တီမုၣ်အတၢ်သံနီၤ funeral ဝဲအံၤ ဖဲအံၤန့ၣ်တဲဒၣ်နီၤ ပှၤကွဲးဝဲဒၣ်မ့ၢ်နီၤ လၢ Twitter သ့ၣ်နီၤ maybe Tangmo want to take it but he doesn't know he can't take it နီၤ အဝဲန့ၣ် အဲၣ်ဒိးစံးတၢ်န့ၣ်မ့ၢ်နီၤ အဝဲန့ၣ်ဘၣ်သ့ၣ်သ့ၣ်နီၤ အတၢ်အဲၣ်တီမုၣ်အကလၤဒိဝဲနီၤ ထံၣ်ဝဲဒၣ်ပသံဝဲအံၤဒီး ဘၣ်သ့ၣ်သ့ၣ်န့ၣ်နီၤ အဲၣ်ဒိးဖျီၣ်ထီၣ်ဝဲလီၤ အဲၣ်ဒိးဟံးန့ၢ်ဝဲလီၤ ဘၣ်ဆၣ်ဒီးအဝဲတသ့ၣ်ညါဒၣ်လၢနီၤ အတၢ်အဲၣ်တီမုၣ်ဝဲကဲထီၣ်က့ၤလၢအကလၤလံဒီးဟံးဝဲဒၣ်ပသံဝဲအံၤလၢအနီၢ်ခိနီၢ်ခီတသ့ဘၣ်. အဃိသတးန့ၣ် video သ့ၣ်တဖၣ်ပာ်ဖျါထီၣ်ဝဲဒၣ် လၢတဲမိၢ်အတၢ်အဲၣ်တီနီၤ ကၤဝဲဒၣ် pink shirt နီၤ ဒီးဖျီၣ်ဝဲဒၣ်ခိၣ်ဖျၢၣ်လၢအသူနီၤ ဒီးဖီၣ်ဃာ်ဝဲဒၣ်ပသံတဘိန့ၣ် ဒီးသူဝဲဒၣ်သးကယီကယီနီၤ စံးတၢ်န့ၣ် အဝဲ အိၣ်ဖျါထီၣ်ဝဲဒၣ်လီၤသူၣ်အုးသးအုးဒိၣ်မးနီၤ လၢအဝဲန့ၣ် မ့တမ့ၢ်မုာ်ဝဲ funeral ဝဲအံၤ, ဒီးတမ့ၢ်ထဲလီၤလၢအဝဲန့ၣ် အတၢ်အဲၣ်တီဝဲအသးအုးစ့ၢ်ကီးဘၣ် နမ့ၢ်ကွၢ်န့ၣ်နီၤ အဝၤလီၢ်လံၤနီၤ ex husband စ့ၢ်ကီးန့ၣ် ဟဲစ့ၢ်ကီးဝဲဒၣ် အဝဲသးအုးစ့ၢ်ကီးဒၣ် ဒီးတချုးဒ်လၢအဝဲန့ၣ် လၢ funeral အဆၢကတီၢ်န့ၣ် ထံၣ်ဝဲဒၣ်လၢအဝဲအ manager တဂၤန့ၣ်နီၤ ပှၤ confirm စ့ၢ်ကီးနီၤ စံးတၢ်န့ၣ် ပှၤပကတဲတၢ်လဲၣ်နီၤ တဲအါစ့ၢ်ကီးမ့ၢ်နီၤ ပှၤတသးမံဘၣ်လၢတၢ်ကဲထီၣ်ဝဲန့ၣ်မ့ၢ်နီၤ ယတနၢ်ပၢၢ်ဘၣ် သုမ့ၢ်နၢ်ပၢၢ်န့ၣ် တဲပျါတထံၣ် แล้วก็ในงานตามคลิปนี้ด้วยว่าคุณเต้เข้ามาคุยอะไรด้วย มันมีเหตุการณ์กระทบกระทั่งอะไรกัน คือแต่จริงๆต้องบอกก่อนว่าทั้งคุณเต้แล้วก็คุณกระติกเนี่ยสนิทกันอยู่แล้วนะคะ เพราะว่าเป็นผู้จัดการที่ดูแลนักแสดงทั้งสองท่าน คือคุณพิงกี้กับคุณแตงโมมาหลายปี ซึ่งเหตุการณ์ในบรรยากาศภาพอีกภาพหนึ่งซึ่ง ယတနၢ်ပၢၢ်ဘၣ်အဃိန့ၣ်လီၤ. Hello, Amuse. How are you doing? လီၤအဲၣ်ရါလဲၣ် တနံၤအံၤ. Thank you, thank you. အဝဲအံၤန့ၣ် အကဆ့ကၤသူတဂၤအံၤန့ၣ် အကဲဝဲဒၣ်အဝဲ ပကတဲဒ်လဲၣ် ex husband မ့ၢ်နီၤ, အဝၤလီၢ်လံၤလီၤမ့ၢ်နီၤ. အသးအုးစ့ၢ်ကီးလီၤ. ကပျးက့ၤလၢအဝဲသ့ၣ်ဖျီသးခါန့ၣ် လီၤသးကညီၤညါ. မ့တမ့ၢ်မုာ်ဝဲအံၤ တၢ်အိၣ်မူန့ၣ်လီၤသးဘၣ်ဒိနီၤ. အဃိသတးန့ၣ်နီၤ သုမ့ၢ်အဲၣ်ဝဲဒၣ်န့ၣ် ပာ်ဖျါဘၣ်စၢၤသုတၢ်အဲၣ်နီၤ. အဝဲန့ၣ် အိၣ်ခိးတုၤလၢပှၤသံမးန့ၣ်နီၤ သုက regret မ့ၢ်နီၤ. ဆိကမိၣ်အဝၤလီၢ်လံၤနာ်က့ ကအဲၣ်အီၤဖးဒိၣ်ညါက့မ့ၢ်နီၤ. အစုအဘျီန့ၣ် လၢတၢ်ဂ့ၢ်အါမံၤ ပှၤလီၤဖးလိာ်သးမ့ၢ် နာ်က့သ့ၣ် ပယီၤကိးဝဲဒ်လဲၣ် သးယီစ့ၣ်မ့ၢ်ဧါနီၤ. နသးစဲးလိာ်သးန့ၣ် အိၣ်လီၤမ့ၢ်နီၤ. နဆီဟံၣ်ဆီဃီဝံၤ နမ့ၢ်လီၤဖးနာ်က့သ့ၣ် နသးအိၣ်လိာ်သးလီၤနီၤ. မ့တမ့ၢ်လၢပှၤလၢမၤဒံးမၤဒၢၣ်တၢ်ဘၣ်မ့ၢ်နီၤ. ပှၤမ့ၢ်မၤဒံးမၤဒၢၣ်တၢ်ဒီး ယခွံကလးလီၤ သူၣ်ဒိၣ်သးဒိၣ်. သးကညီၤကတၢၢ်လီၤ တဲတီခွါအံၤလီၤ. Very sad. အလံာ်ဝဲဒၣ်ဖဲဒ်သိးလၢ ပတဲဒ်လဲၣ်နီၤ ခရံာ်ဖိနီၤ. ခဲအံၤန့ၣ် ယက share ဝဲဒၣ်တၢ်သးဝံၣ်နီၤ လၢအကဒုးသ့ၣ်နီၣ်ထီၣ်ဝဲဒၣ် ပှၤလၢအလဲၤပူၤကွံာ်နီၤ. ဒီးတၢ်သးဝံၣ်အံၤန့ၣ်နီၤ ယကွၢ်ဝဲဒၣ်မ့တမ့ၢ်မုာ်ဝဲအံၤ အတဲတီခွါန့ၣ်နီၤ ယသးကညီၤအဃိန့ၣ်နီၤ တၢ်သးဝံၣ်န့ၣ် ကမ့ၢ်ဝဲဒၣ်လၢ အဝဲအတၢ်တူၢ်ဘၣ်အဂီၢ်မ့ၢ်နီၤ. အတနၢ်ပၢၢ်ဘၣ်နာ်က့သ့ၣ် ဘၣ်သး share က့ၤ မ့ၢ်ဧါ. ယက share ထံၣ် ခိးကၠိနီၤ screen share. သုးလၢဘီမ့ၢ်လီၤဆူနီၤ. If you want to eat healthy and feel your best, ပသးကညီၤဒိၣ်မးနီၤ. ခီဆၢထံၣ် ယၤနကံသံသးကညီၤညါ, ယဆိကမိၣ်မးတလၢာ်ဘၣ်, ယဆိကမိၣ်မးနီၤ, နအဲၣ်ညါဘၣ်တဂၤန့ၣ်နီၤ, ဘျီဒ်န့ၣ် အလဲၤဟးလိာ်ကွဲလီၤဒီး အတဟဲက့ၤလၢာ်နီတဘျီလၢၤဘၣ်နီၤ, အဝဲန့ၣ်လီၤသးဘၣ်ဒိညါမးနီၤ, ဘျီဒ်န့ၣ် အဝဲန့ၣ် တမံၤအီၤဒ်န့ၣ် အဝဲတကဲဂၤဒီးအဝၤက့ဘၣ်, အကဲဒ်လီၤအတဲာ်တီဒ်လီၤနီၤ, တၢ်လၢနကဲလီၤအတဲာ်တီဘျီဒ်န့ၣ် န power တအိၣ်ထဲသိး နကဲဟံၣ်ဖိဃီဖိဘၣ်မ့ၢ်ဧါ, လၢအဝဲအဂီၢ် နအဲၣ်ဒိးမၤမနုၤလဲၣ်မနုၤလဲၣ်သ့ၣ် နတၢ်ဆၢတဲာ်သ့ၣ်န့ၣ် တအိၣ်က့ဘၣ်န့ၣ်, အဃိသတးန့ၣ် နလီၤဂာ်ဒ်သိးအဝဲန့ၣ် ပကတဲတၢ်လဲၣ်, ပှၤအိၣ်လၢတၢ်ကပၤတဂၤလီၤ လီၤသးကညီၤညါအဃိန့ၣ် ယဆိကမိၣ်န့ၣ်နီၤ, ယသးကညီၤညါ. I hope so နီၤ, ယဆၢမုၢ်လၢ်လၢမုၢ်တနံၤအကထံၣ်အသး, ယဆၢမုၢ်လၢ်လၢမုၢ်တနံၤအဝဲက fall in love again မ့ၢ်နီၤ, ဒီးအဝဲန့ၣ် ပကတဲတၢ်လဲၣ်, တအဲၣ်ဒိးလၢအအိၣ်သယုၢ်တဂၤဘၣ်မ့ၢ်နီၤ, ယဆိကမိၣ်တဲာ်တီမုၢ်နာ်က့ ကအဲၣ်ဒိးလၢအဝဲကသးဖှံက fall in love စ့ၢ်ကီးလီၤမ့ၢ်နီၤ. Too much, too much. မၤပ့ၢ်လၢၤဘၣ်. Okay, နၤလၢအဂ့ၤကိးဂၤဒဲး, မုၣ်ကနီၤဖိသၣ်ခွါ, မုၢ်လံၤမုၢ်ပှၢ်, ဖံဖု, ဒီပုၢ်ဒီဝဲၢ်ခဲလၢာ်ခဲဆ့, ဟ့ၣ်ယၤ thumbs up, ကွဲးလီၤ comment နီၤ, subscribe လၢ channel ဖီလာ်နီၤ, ဘျီဒ်န့ၣ် ခဲမုၢ်ဆ့ၣ်မးန့ၣ် ပကပာ်ဖျါထီၣ်န့ၢ်ကဒီးသုတၢ်ကစီၣ်န့ၣ်လီၤ. Good night, bye bye.